ဘ့ၣ်မ့ၢ်ကီၢ်ခိၣ်ဘါယုၢ်နၤသ့ဝဲ ဒီးလၢပှၤကညီန့ၣ် ကပၢဘၣ်ထံပၢဘၣ်ကီၢ်ဒ်စီၤဘိၣ်ကၠီၤအဆၣ်အသိးန့ၣ်လီၤ. အဝဲန့ၣ်တၢတဘီန့ၣ် မ့ၢ်တၢ်ဂ့ၢ်ခိၣ်သ့ၣ်ဝဲန့ၣ်လီၤ. အဃိန့ၣ် မ့မ့ၢ်လၢ ခံဘီတဘီန့ၣ် လဲၤဒၣ်ပယီၤတဘၣ်ပှၤကညီတဘၣ်, ပယီၤတဘၣ်ပှၤကညီတဘၣ်န့ၣ် ခီမ့ၢ်ပှၤကညီအကီၢ်တဘ့ၣ်ဒီး ပယီၤကီၢ်တဘ့ၣ်လီၤ. အဝဲန့ၣ် ကဘၣ်ပဘၣ်နၢ်ပၢၢ်အီၤရှဲရှဲ ပတအဲၣ်ဒိးတၢ်သဘံၣ်သဘုၣ်လၢထံလီၢ်ကီၢ်ပူၤဘၣ်. အခီပညီမ့ၢ်ဝဲဒၣ် ပဃ့တၢ်လၢတၢ်အဲၣ်တၢ်ကွံလီၤ. ပတအဲၣ်ဒိးဒုးလိာ်ယါလိာ်သးဒီးတၢ်သံဆူၣ်ခီၣ်တကးဘၣ်. ကီၢ်ခိၣ်ဘါယုၢ်ဃ့လၢတၢ်အဲၣ်တၢ်ကွံလီၤ. ဘၣ်ဆၣ်န့ၣ် တၢ်ဂ့ၢ်နီၣ်ဂံၢ်လွံၢ်ထံၣ်တထံၣ်န့ၣ် ကညီဖိကဘၣ်သ့ၣ်ညါတီဒ်အဘူၣ်အတီၢ်ဒၣ်ဝဲလီၤ. အဝဲန့ၣ်မ့ၢ်တၢ်ရ့ဒိၣ်လၢပှၤကညီဖိကဘၣ်သ့ၣ်ညါလီၤအဘူၣ်အတီၢ်. အဘူၣ်အတီၢ်န့ၣ်မ့ၢ်တၢ်မနုၤလဲၣ်န့ၣ် ပာ်လီၤဝဲဒၣ် ပှၤကညီဖိန့ၣ် ကဘၣ်အိၣ်ဒီး အဝဲ ကညီဂ့ၢ်ဝီတၢ်ဖံးတၢ်မၤဒၣ်ဝဲ မုၢ်ကျိၤဝဲၤကွာ်တၢ်မၤဒၣ်ဝဲ တၢ်အီၣ်ကုၢ်အီပှဲၤ ထံရူၢ်ကီၢ်သဲးဂ့ၢ်ဝီတၢ်မၤ တၢ်အိၣ်ဆူၣ်အိၣ်ချ့ဂ့ၢ်ဝီတၢ်ကူၣ်ဘၣ်ကူၣ်သ့ တၢ်ဝဲန့ၣ်မ့ၢ်ပှၤကညီဖိ အဘူၣ်အတီၢ်လၢပကဘၣ်ဆီပာ်လီၤ. ပမၤ ပတုၤလၢပသူၣ်ထီၣ်ထံပသူၣ်ထီၣ်ကီၢ်န့ၣ် ပကဘၣ်နၢ်ပၢၢ်ဝဲဒၣ်ထံရူၢ်ကီၢ်သဲး. ထံရူၢ်ကီၢ်သဲး ပမ့ၢ်တဲလၢပယီၤပှၤန့ၣ် ထံရူၢ်ကီၢ်သဲးန့ၣ် အခီပညီမ့ၢ်တၢ်မနုၤလဲၣ်. စားဝတ်နေရေး, စီးပွားရေး, နိုင်ငံရေး, လူမှုရေး, အဝဲန့ၣ်ထံရူၢ်ကီၢ်သဲး အဝဲဝဲဒၣ်တဲလၢပယီၤပှၤ ကညီဂ့ၢ်ဝီ မုၢ်ကျိၤဝဲၤကွာ်တၢ်မၤ တၢ်အီၣ်ကုၢ်အီပှဲၤ ထံရူၢ်ကီၢ်သဲးဂ့ၢ်ဝီ အဝဲန့ၣ်တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ကူၣ်သ့ တၢ်ဝဲန့ၣ်ပှၤကညီအဘူၣ်အတီၢ်လီၤ. တၢ်ဂ့ၢ်တဖၣ်အံၤမ့ၢ်ဝဲဒၣ်ကညီအဘူၣ်အတီၢ် ပှၤကညီဖိကဘၣ်ရဲၣ်ကျဲၤဒၣ်ဝဲလီၤ. တဘၣ်မ့ၢ်လၢပယီၤဟဲရဲၣ်ကျဲၤန့ၢ်ပှၤဘၣ်. အဝဲန့ၣ်မ့ၢ်ပှၤကညီ အတၢ်သူၣ်ထီၣ်အထံအကီၢ်တၢ်ရဲၣ်တၢ်ကျဲၤ ဒ်သိးပှၤကညီဖိကသ့ပျၢဆှၢတၢ်ရဲၣ်တၢ်ကျဲၤလၢတၢ်သူၣ်ထီၣ် ထံကီၢ် အဂီၢ်လိၣ်ဘၣ်ဝဲဒၣ်. အဝဲန့ၣ်တၢ်ဆီလီၤပာ်လီၤဝဲဒၣ်လၢခံန့ၣ် တၢ်လဲၤတၢ်တဆီတဆီန့ၣ် တုၤလၢ တၢ်ဒုးအိၣ်ထီၣ်ဝဲဒၣ် ပြည်နယ် န့ၣ်ဟဲလၢခံလီၤ. ဖဲကီၢ်ခိၣ်ဘီယ့ခါန့ၣ် ပြည်နယ် တအိၣ်ဒံးဘၣ်. အဃိန့ၣ် ပယီၤန့ၣ်သ့ၣ်ညါဒၣ်လၢ မ့ၢ်မၤဝဲဒၣ်ထဲ ပြည်နယ် မ့ၢ်တအိၣ်န့ၣ် ကကဲထီၣ်တၢ်ကီတၢ်ခဲလၢအဂီၢ်န့ၣ် ဒုးအိၣ်ထီၣ်ဒၣ် ပြည်နယ် ဒီးတကဲကယံာ် ပြည်နယ်, ကချင်ပြည်နယ်, ပြည်နယ် ခုနစ်ပြည်နယ် မး. အဃိန့ၣ် တၢ်ဒုးအိၣ်ထီၣ် KNU အတၢ်ဖံးတၢ်မၤန့ၣ် မ့ၢ်ဒၣ်လၢ KNU က ထူဖိဝါဖိဂ့ၤ အပှၤကလုာ်ဒၣ်ဝဲ အပှၤကမျၢၢ်ထံဖိကီၢ်ဖိဒၣ်ဝဲ ကသူၣ်ထီၣ်သကိးကီၢ်သူလ့ၤအတၢ် အကီၢ်အထံအကီၢ် KNU န့ၣ်တၢ် ဘၣ်ဃးလၢအမူဒါဘၣ်မနုၤလဲၣ် KNU လၢပသ့ၣ်ညါလီၤသးလီၤ. ဘၣ်ဃးလၢတၢ်ကအုကယာ်က့ၤပထံဖိကီၢ်ဖိမ့ၢ်ဂ့ၤ ပဒိၣ်ပပှၢ်မ့ၢ်ဂ့ၤ KNU န့ၣ်လီၤ. KNDO KNDO အမူဒါန့ၣ်မ့ၢ်ဒၣ်တၢ်လၢ ကအုကယာ်က့ၤထံဖိကီၢ်ဖိ တၢ်ကကွၢ်က့ၤခိၣ်နၢ်ဒီးတၢ်ပၢတၢ်ဆှၢလၢထံလီၢ်ကီၢ်ပူၤ အဝဲန့ၣ်မ့ၢ်အမူဒါလီၤ KNDO န့ၣ်. မ့မ့ၢ် KNLA ဘၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. ကဘၣ်ဝဲ ကဘၣ်ပၢကွၢ်ဒၣ်ကီၢ်ဒီး မ့ၢ်ဒၣ်လၢကီၢ်သူလ့ၤအကီၢ်န့ၣ် ကဘၣ်ကအုကယာ်ဝဲဒၣ် ဒ်သိးထံအကီၢ်ဂၤစံၣ်တဲၤမၤအၢမၤသီ မၤနးမၤဖှီၣ်န့ၣ် အဝဲ ဒုးအိၣ်ထီၣ်ဝဲဒၣ်တၢ်ထူၣ်ဖျဲးသုးမုၢ်ဒိၣ် အိၣ်ဝဲဒၣ်သုးမုၢ်သဘှဲး ထူၣ်ဖျဲးဒီးလၢ တၢ်မၢကဲပယီၤလီၢ်ခံန့ၣ် ကိးလၢ Karen National အဝဲ Revolution Army န့ၣ်မး တၢ်မၤတခါအံၤမ့ၢ်ဝဲဒၣ်ကီၢ်သူလ့ၤ တၢ်ဆီၣ်ပာ်လီၤဝဲဒၣ်ဒ်တၢ် ကညီဖိစံၣ်ညီၣ်တီန့ၢ်အဘူၣ်အတီၢ်ဒၣ်ဝဲ ကသ့ဝဲဒၣ်န့ၣ်လီၤ. ခံခါတခါန့ၣ်ဝဲဒၣ် ဒ်သိးကီၢ်ခိၣ်ဘီယူၤဃ့ဝဲအသိးန့ၣ် အခီပညီန့ၣ် ဘၣ်လဲၤလၢ independent လီၤ. ကဘၣ်လဲၤလၢ independent, independent န့ၣ် မ့ၢ်ဒၣ် တၢ်လီၤတံၢ်လီၤဆဲးလၢမ့ၢ်ကီၢ်သူလ့ၤလီၤ. အဃိန့ၣ်ဒီး independent federal အတၢ်မၤန့ၣ် independent အခီပညီမ့ၢ်ကီၢ်သူလ့ၤ ကညီကလုာ် အထံအကီၢ်ဒၣ်ဝဲလီၤ. ပမ့ၢ်အိၣ်ဒီးပထံပကီၢ်လၢ အမ့ၢ်ကညီကလုာ်အကီၢ်ဒၣ်ဝဲန့ၣ် ပကဘၣ်စံၣ်ညီၣ်တီန့ၢ် ပှၤကလုာ် လၢအအိၣ်လၢကီၢ်သူလ့ၤအပူၤတဖၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤအထံဖိကီၢ်ဖိလီၤ. ပှၤကလုာ်အါကလုာ် အိၣ်လၢကီၢ်သူလ့ၤအကီၢ်ပူၤ ကဲထီၣ်ဝဲကီၢ်သူလ့ၤအထံဖိကီၢ်ဖိ ပှၤတဖၣ်န့ၣ် ပကဘၣ်ဟ့ၣ်အတၢ်သဘျ့ ဒ်သိးကညီအကလုာ်အထံဖိကီၢ်ဖိအသိးလီၤ. တဘၣ်ခွဲးဆါ ကလုာ်အဂၤဘၣ်မး. အဝဲန့ၣ် အဝဲသ့ၣ်မ့ၢ်သူၣ်ဝဲတၢ်ဃူတၢ်ဖိးဒီး သူၣ်ဝဲသ့လၢ federal န့ၣ် အဝဲန့ၣ်ကဘၣ်မၤလၢပှၤကညီအကီၢ်ပူၤလီၤ. ပဘၣ်ဟ့ၣ်အီၤ တၢ်ထဲသိးတုၤသိးလိာ်သး ခီပညီပှၤကလုာ်ဂၤလၢအိၣ်လၢကီၢ်သူလ့ၤဟီၣ်ခိၣ်ပူၤန့ၣ် ကဘၣ်မ့ၢ်တၢ်ဆဲးစီၤတံၢ်စီၤလီၤပှၤလီၤ. တဘၣ်ခွဲးဆါကလုာ်အဂၤဘၣ်. ဘၣ်ဃးလၢခိၣ်ဂီၤမးန့ၣ် ကဘၣ်မ့ၢ်အိၣ်ဒီးကီၢ်သူလ့ၤအခိၣ်ဂီၤ, ကဘၣ်အိၣ်ဒီးကီၢ်သူလ့ၤအတၢ်သိၣ်တၢ်သီ ကဘၣ်နာ်ဝဲ, ဒီးတုၤလၢတၢ်ရ့ထီၣ် အဝဲလီၢ်လၤမ့ၢ်ဂ့ၤန့ၣ် အဝဲဒၣ်ဒ်သိးကီၢ်အမဲရကၤန့ၣ်ဂ့ၤ, ကီၢ်လၤသူမ့ၢ်ဂ့ၤ ကီၢ်လၤဝါမ့ၢ်ဂ့ၤ, တခွဲးဆါအဝဲဒၣ်ပှၤကလုာ်ဂၤဘၣ်. မ့မ့ၢ်ဘၣ်ပှၤလၢ အဝဲ ပာ်တံၢ်စံမိနီၣ်က့ အိၣ်လၢကီၢ်အ့ကလံးအဖဲဒၣ် အဝဲန့ၣ် BBC အတွင်းရေးမှူးနီၣ်က့ အဝဲကီၢ်လၤသူလီၤ. မ့ၢ်ဘၣ်ပှၤ အိုဘားမားနီၣ်က့ အိၣ်လၢအမဲရကၤန့ၣ် ပှၤအိၣ်တမ့ၢ်ကီၢ်လၤဝါဘၣ်အံၤ, အဝဲန့ၣ်တၢ်ဟ့ၣ်လီၤတၢ်ဆဲးစီၤတံၢ်စီၤတၢ်သဘျ့, အဝဲန့ၣ်တၢ်ဘူၣ်တၢ်ဘါန့ၣ် ပဘၣ်ဟ့ၣ်လီၤတၢ်သဘျ့လီၤအဝဲသ့ၣ်, ပှၤကညီအယူအယၤ, ပှၤကလုာ်ဒူၣ်အယူအယၤ, ကချ့ၣ်မ့ၢ်ဂ့ၤ, ကယၤမ့ၢ်ဂ့ၤ, ကီၢ်လၤသူမ့ၢ်ဂ့ၤ, ကီၢ်လၤဝါမ့ၢ်ဂ့ၤ, အဝဲဒ်သိးအကလုာ်အထူထူ ပဘၣ်ဟ့ၣ်လီၤတၢ်သဘျ့ အဝဲန့ၣ်တၢ်ဆဲးစီၤတံၢ်စီၤလိာ်သး, ပှၤတဖၣ်န့ၣ်မ့ၢ်ဝဲဒၣ်ကီၢ်သူလ့ၤအထံဖိကီၢ်ဖိန့ၣ်လီၤ. ဒီးမ့ၢ်ဝဲဒၣ်ကညီဖိအဘူၣ်အတီၢ်, အဝဲန့ၣ်ပကဘၣ်သ့ၣ်နၢ်ပၢၢ်အီၤ မ့ၢ်ပဘူၣ်ပတီၢ်လၢပဘၣ်ကၢဆှၢအီၤလၢပဘၣ်ဟ့ၣ်လီၤတၢ်ဆဲးစီၤတံၢ်စီၤလိာ်သး ပဘၣ်ဟ့ၣ်လီၤတၢ်သဘျ့, ပှၤလၢန့ၣ်ကဘၣ်မ့ၢ်ဒၣ်ကီၢ်သူလ့ၤအထံဖိကီၢ်ဖိလီၤ. ဒီး ကလဲၤဆူအဝဲအဆၢဖိတၢန့ၣ် ဘၣ်ဃးလၢ ပှၤကညီအဘူၣ်အတီၢ်န့ၣ် မ့ၢ်တၢ်မနုၤလဲၣ်, ကီၢ်သူလ့ၤအကျိၣ်အစ့ဒၣ်ဝဲလီၤ. ပကဘၣ်သူဒၣ်ကီၢ်သူလ့ၤအကျိၣ်အစ့န့ၣ် ပှၤကညီအဘူၣ်အတီၢ်, ခံ ကီၢ်သူလ့ၤအခိၣ်ဂီၤဒၣ်ဝဲလီၤ. အဝဲန့ၣ်ပှၤကညီအဘူၣ်အတီၢ်, ပှၤကညီဖိအဘူၣ်အတီၢ်, သၢ ကီၢ်သူလ့ၤအလံာ်အလဲၢ်ဒၣ်ဝဲ, အဝဲန့ၣ်ပဘၣ်သူပှၤကညီကျိာ်, ပဘၣ်သူပှၤ ကီၢ်သူလ့ၤအခိၣ်အပဒိၣ်သ့ၣ်တဖၣ် ဘၣ်ထုးထီၣ်လံာ်ထုးထီၣ်လဲၢ်လၢပှၤကညီကျိာ်, လွံၢ် ကီၢ်သူလ့ၤကညီကျိာ်ဒၣ်ဝဲလီၤ. ပဘၣ်မၤကီၢ်သူလ့ၤကညီကျိာ်လီၤ. အဃိန့ၣ်ဒီး တၢဘီန့ၣ် ပဘၣ်သူကီၢ်သူလ့ၤအကျိၣ်အစ့ဒၣ်ဝဲ, ခံဘီဘီန့ၣ် ကီၢ်သူလ့ၤအခိၣ်ဂီၤဒၣ်ဝဲ, သၢ ကီၢ်သူလ့ၤအလံာ်အလဲၢ်ဒၣ်ဝဲ, လွံၢ်ဘီတဘီ ကီၢ်သူလ့ၤအကျိာ်ဒၣ်ဝဲ, ပဘၣ်ကတိၤပှၤကညီကျိာ်လီၤ. ပတဘၣ်လဲၤတၢ်န့ၣ်မ့ၢ်လဲၤ federal နဘၣ်မၤလိပံၤလီၤကျိာ်, နဘၣ်မၤလိပံၤလီၤလံာ်, နမ့ၢ်လဲၤလၢပံၤလီၤသူန့ၣ်, အဃိန့ၣ်ဒီး ပတၢ်မၤဝဲအံၤ ကနၣ်ဝဲပှၤမၤဝဲအံၤ တၢ်တီၢ်ထံကီၢ်ဝဲန့ၣ် တလိၣ်လၢၤဘၣ်. အဝဲန့ၣ်မ့ၢ်ဒၣ်ကီၢ်သူလ့ၤကညီဖိအဘူၣ်အတီၢ်ဒၣ်ဝဲ, မၤတၢ်ရဲၣ်တၢ်ကျဲၤန့ၣ်လီၤ. ကီၢ်သူလ့ၤကညီဖိအတၢ်ဘူၣ်တၢ် အဘူၣ်အတီၢ်လၢတၢ်ရဲၣ်တၢ်ဒၣ်ဝဲလီၤ. တၢ်ဒ်အံၤတဖၣ်န့ၣ် ဦးနုန့ၣ် သ့ၣ်ညါဝဲဒၣ်လၢ ကီၢ်ခိၣ်စီၤဘးအူကၠံန့ၣ် သ့ၣ်ညါတၢ်အိၣ်အသးလၢကသူၣ်ထီၣ်ပှၤကညီဖိအဘူၣ်အတီၢ်န့ၣ် ဦးနုန့ၣ် အဝဲဒၣ်တဲဝဲဒၣ်လီၤ, တမ့ၢ်ဒီးသုထံသုကီၢ်န့ၣ် တဘၣ်ဒ်န့ၣ်လီၤဒီး သ့ၣ်ညါလၢပှၤကညီဖိကသူၣ်ထီၣ်အဘူၣ်အတီၢ်ဒၣ်ဝဲန့ၣ် အဝဲန့ၣ်ဦးနုသ့ၣ်ညါဆိဝဲဒၣ်အဃိန့ၣ် ကီၢ်ခိၣ်ဘးအူကၠံအတၢ်ဃုန့ၣ် အဃိန့ၣ်ဒီး ဦးနု တၢ်အုၣ်ဝဲဒၣ်လၢပှၤကညီဖိ မ့ၢ်ဒုးအီၤလၢတၢ်စုကဝဲၤန့ၣ် တပျံၤဝဲဘၣ်. ပျံၤဝဲလၢပှၤကညီဖိကသ့ၣ်ညါလီၤအသးလၢပှၤကညီဖိလီၤ. အဝဲန့ၣ် ဦးနု ဘၣ်ယိၣ်ဒၣ်ဝဲန့ၣ်အဒိၣ်ကတၢၢ်လီၤ. အဃိန့ၣ် ဒုးလၢတၢ်စုကဝဲၤန့ၣ် သးတပျံၤဘၣ်. ပှၤမ့ၢ်သ့ၣ်ညါလီၤသးလၢပှၤကညီဖိလၢတမၤဃုာ်ဒီးဝဲဒၣ် ဘိလၢအဘူၣ်အတီၢ်ဒၣ်ဝဲန့ၣ် အဝဲန့ၣ် ဦးနု ဘၣ်ယိၣ်ဝဲဒၣ်အဃိန့ၣ် ဦးနု အဝဲတဲဒၣ် ဆံးဆံးစီစီလီၤ. အဃိန့ၣ်ဒီး ပှၤဒုးအီၤလီၤ. နီၣ်ဂံၢ်သၢဘီတဘီန့ၣ် အီၣ်ဆါစ့ၢ်ကီး စံးဝဲဒၣ် ထံတဖျၢၣ်ပှၤကညီ ကဘၣ်အိၣ်ထဲတဒူၣ်လီၤ. အခီပညီမ့ၢ်ဝဲဒၣ် ပှၤလၢအအိၣ်လၢကီၢ်ပယီၤန့ၣ် ကီၢ်ခီမ့ၢ်ဂ့ၤ, ကီၢ်စဲၣ်မ့ၢ်ဂ့ၤ, ကလုာ်အါဖုမ့ၢ် ကဘၣ်မၤဝဲဒၣ်ဒ်ကီၢ်ပယီၤအတၢ်စံၣ်ညီၣ် တီနံအဘူၣ်အတီၢ်ဒၣ်ဝဲလၢအတၢ်ရဲၣ်တၢ်ကျဲၤတဖၣ်ခဲလၢာ်လီၤ. အဝဲန့ၣ် မ့ၢ်ဝဲဒၣ် ဗိုလ်ချုပ်ဆန်းန့ၣ်သ့ၣ်ညါဝဲလံ, ပှၤကညီသ့ၣ်ညါလီၤအဘူၣ်အတီၢ်န့ၣ် အဝဲဒၣ် နမ့ၢ်မၤလၢ federal ဟီန့ၣ် နကဘၣ်အိၣ်လၢအဝဲသ့ၣ်အဘူၣ်အတီၢ်လၢအစံၣ်ညီၣ်တီနံလီၤအဘူၣ်အတီၢ်ဒၣ်ဝဲ, ဒ်သိးယတဲမ့ၢ်ကလၢထးအသိးလီၤ. နဘၣ်မၤလိပယီၤကျိာ်, နဘၣ်ပယီၤအကျိၣ်အစ့, နဘၣ်သူပယီၤကျိၣ်စ့, ကတိၤပယီၤကျိာ်, ကဘၣ်မၤလိပယီၤကျိာ်, ကဘၣ်ဒိကနၣ်ကီၢ်ပယီၤပဒိၣ်အတၢ်ဆီၣ်လီၤပာ်လီၤ တၢ်ရဲၣ်တၢ်ကျဲၤ ဘၣ်ဃးဒီး ကီၢ်ပယီၤပဒိၣ် တၢ်ဘူၣ်အတီၢ် အတၢ်မၤ တၢ်မၤတၢ်ရဲၣ်တၢ်ကျဲၤန့ၣ်လီၤ. တၢ်ဝဲန့ၣ် ဘၣ်ဃးကညီဖိအဘူၣ်အတီၢ်ဘၣ်, တဘၣ်ဃးဒီးကညီဖိအဘူၣ်အတီၢ်နီတစဲးဘၣ်. ပမ့ၢ်ဘၣ်ဃးလၢပမ့ၢ်ဘၣ်မၤက့ၤဒ်သိး အဝဲသ့ၣ်ပယီၤအဘူၣ်အတီၢ် ပမ့ၢ်ဘၣ်မၤက့ၤအလံာ် ပဘၣ်မၤလိအကျိာ် ပဘၣ်သူၣ်ထီၣ်က့ၤ ပ ပကယီၤသ့ၣ်အတၢ်ဆီၣ်ပာ်လီၤန့ၣ် အဝဲန့ၣ်ကဘၣ်ဃးဘၣ်ဃးဒီး ကီၢ်ခိၣ်ဘၣ်အူကံကဲဝဲဒၣ်လၢပှၤကညီဖိကဘၣ်စံၣ်ညီၣ်တီန့ၢ်အဘူးတီတဘၣ်ဃး တဘၣ်ဃးနီတစဲး မ့ၢ်ဝဲဒၣ်အီၣ်ဆၣ်တၢ် ဘိးဘၣ်သ့ၣ်ညါလီၤဘၣ်ဆၣ် တၢ်ရၤလီၤဝဲဘၣ်ပာ်ခူသူၣ်ဝဲဒၣ်လၢ စံၣ်ညီၣ်ကွီၢ်အဒၢးပူၤလီၤ. လၢတၢ်ကတိၤတထံၣ်န့ၣ်လီၤ. ဘၣ်ဃးလၢဘိၣ်ဘိၣ်ကၠီအဆၣ်အတၢ်ညါအလံာ်ဆိဃာ်န့ၣ်အိၣ်ဒၣ်လၢ အဝဲဒၣ်ပာ်ခူသူၣ်ဃီဒၣ်လၢ အဝဲသ့ၣ်ကီၢ်ခိၣ်ဘၣ်အူကံ 66 အဝဲဒၣ်တဲစံးတဖၣ်န့ၣ် ပှၤကဘၣ်အိၣ်ထဲတဒူၣ်လီၤန့ၣ် အဝဲန့ၣ်အိၣ်အလံာ်ဝဲန့ၣ်အိၣ် အဃိသတးပမၤလိဘၣ်တၢ်ဒီးဘၣ်ဃးလၢ 66 သဲးန့ၣ် ပကလဲၤကဒီးတ့ၢ်နီၣ်ဂံၢ်ခံ အဆၢဖိ 2 ပဒြၢၤ ပဒြၢၤ အတၢ်ကျဲ အတၢ်ရဲၣ်တၢ်ကျဲၤတၢ် သုးထီၣ် federal ထံကီၢ်ဒီး ဒီပုၢ်ဝဲၢ်လၢပှၤကညီကလုာ်ဒူၣ်ခဲလၢာ်သ့ၣ်သုဧၢ, ယကတဲဒၣ်လီၤ, သုကလဲၤလၢ federal, သုကလဲၤလၢ federal ဆိကမိၣ်ဒီးပှၤထံသ့ၣ် အဝဲန့ၣ်ဒၣ်န့ၣ် သုကလဲၤလၢ federal ဒီး ဒ်သိး သုကဘၣ်အိၣ်လၢပ အဝဲန့ၣ်ပ အဝဲပကယီၤအဘူၣ်အတီၢ် စံၣ်ညီၣ်တီန့ၢ်အဘူၣ်အတီၢ်ဒၣ်ဝဲဒၣ်တၢ်ရဲၣ်တၢ်ကျဲၤအဖီခိၣ် သုမ့ၢ်လဲၤလၢ federal သုမ့ၢ်လဲၤလၢ independent လၢပှၤကညီကီၢ်သူလ့ၤအကီၢ်န့ၣ် ပကဘၣ်လဲၤ ဒ်သိးယတဲမုၢ်ဘၣ်အသိး ပှၤကညီကဘၣ်မၤမနုၤလဲၣ်, ပှၤကညီကဘၣ်မၤမနုၤလဲၣ်, ပှၤကညီကဘၣ်သူတၢ်မနုၤလဲၣ်, အဝဲန့ၣ်ကဘၣ်လဲၤန့ၣ်လီၤ. အဃိဒီး ကမျၢၢ်ထံဖိကီၢ်ဖိကၠီၣ်မဲာ်ကၠီၣ်နါလၢသုးခိၣ်သ့ၣ်ဖိလၢအဒုးတၢ်လၢမုၢ်ဆါတနံၤတၢ်မုၢ်နံၤ 20 ဘျဲၣ်န့ၣ် ကၠီၣ်မဲာ်ကၠီၣ်နါလၢထံဂုၤကီၢ်သဲးတၢ်ဖံးတၢ်မၤ ဘၣ်ဃးလၢတၢ်မၤဝဲန့ၣ် ပခိၣ်ပနၢ်လၢပဒိၣ်ပပှၢ်လၢန့ၣ်ကျဲၤန့ၣ် လိၣ်လီၤလၢသုဂီၢ် သုတၢ်ဒုးတၢ်ယၤ သုဟ့ၣ်လီၤသုသးလၢထံကီၢ်ဒီးပှၤကလုာ်အဂီၢ် သံအါတက့ၢ်လၢဒ်လၢကလီၤဘၣ် အကတၢၢ်တၢၢ်ပမ့ၢ်လဲၤဒၣ်လၢပ ပအိၣ်လၢ ပယီၤတၢ်ပၢတၢ်ဆှၢခီလၢ်န့ၣ် တမ့ၢ်လၢတၢ်ဘျုးတၢ်ဖှိၣ်ဒိၣ်လၢပဂီၢ်အဂီၢ် သံခီလၢ အပူၤလီၤအဃိန့ၣ်ဒီး ဆိကမိၣ်ကဒီး ကနၣ်သကိး democracy federal န့ၣ် အဝဲဒၣ် မ့ၢ်ဒၣ်ပယီၤအဘူၣ်အတီၢ်အတၢ်ရဲၣ်တၢ်ကျဲၤဒၣ်ဝဲလီၤ. အဃိန့ၣ် ပကလဲၤဆူနီၣ်ဂံၢ် 4 လီၤန့ၣ် အဝဲန့ၣ် တၢ်သဘျ့လၢကီၢ်သူလ့ၤန့ၣ် သုကလဲၤဆိလၢ independent ဧါ, န့ၣ် ပမ့ၢ်လဲၤဆိလၢ independent န့ၣ် ပကစူၢ်လီၤဝဲ federal ပမၤသကိးဒီးကယၤသ့, ပမၤသကိးဒီးပယီၤသ့, ပမၤသကိးဒီးကဆံးသ့, ပကမၤသကိးဒီး အဝဲန့ၣ်ကလုာ်ဒူၣ်လၢ အဂၤဒ်သိး ထံန့ၣ်မတၤန့ၣ် ပမၤသကိးန့ၣ် အလၢ ပမ့ၢ်ပထံပကီၢ်ဖိလၢတၢ်ပာ်ပှၤကျၢၤလၢ ဃူဒီးသါလၢဟီၣ်ခိၣ်ဒီဘ့ၣ်လၢတၢ်ပာ်ပနီၣ်လၢ ကီၢ်သူလ့ၤလံ ဝဲဒၣ်မ့ၢ်ဒၣ်ယၤအကီၢ်ဝဲဒၣ်ဝဲန့ၣ် မတၤမၤမၤဘိးဘၣ်ဘိး ပမ့ၢ် ပှၤမ့ၢ်တနၢ်ဟူလၢပလဲၤလၢကီၢ်ဝဲန့ၣ်သ့ ပဆဲးပၢ မုၢ်ဝဲပှၤလၢပှၤဝဲန့ၣ်သ့ ပလဲၤလၢကီၢ်အမဲရကၤသ့ တၢ်ဘၣ်တၢ်မၤပှၤလၢ ပကီၢ်သူလ့ၤဒီး နမ့ၢ်လဲၤလၢ federal မ့ၢ်အိၣ် နကၠီၣ်လီၤနခိၣ်လၢထံအကီၢ်ဘၣ် ပတကနၣ်နၤနီတဂၤဘၣ်အဃိန့ၣ် ပဘၣ်ဒီးပာ် ပှၤရဲၣ်ထံလဲၤကီၢ်ဝဲအံၤလိၣ်ဖးဒိၣ်ညါဝဲဒ်နီၢ်ကွၢ်န့ၣ် အဃိန့ၣ်ဒီး ပဝဲဒၣ်ထီၣ်ပမ့ၢ်ထဲလၢယအိၣ်ဖှိၣ်ဂီၤ တခိၣ်န့ၣ်ဒီး တခိၣ်န့ၣ်ဒီးမ့ၢ်မၤတဆီဝဲန့ၣ် မ့ၢ်ဒၣ်လၢတၢ် ကသူၣ်လၢကီၢ်သူလ့ၤ အကီၢ်ဒ်ကီၢ်ခိၣ်စီၤဘးအူကၠံဃံအသိးန့ၣ်ဒီး အဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. အဝဲန့ၣ် အပာ်သ့ပှဲၤလီၤ. ဒီးဝံၤဒီး ပမ့ၢ်ကနၣ်လၢ သုးခိၣ်ဒးဘီ အဝဲဘၣ်ဒုးတၢ်ယၤတၢ်ဘီလၢာ်ဂံၢ်လၢာ်ဘါဒီး ဒုးဝဲဒီးတုၤ ထီၣ်ဝဲမ့ၢ်အိၣ်ဒ်န့ၣ်လၢတပျၢ်ဝဲလၢဘၣ်အိၣ်လၢကျဲဖးဖီ ဘၣ်ဒုးတၢ်တုၤခဲခဲလၢာ်ဒီး လီၤသးကညီၤ လီၤသးကညီၤဝဲတဲနၤဒီးမ့ၢ်ကီ ပှၤကညီ ပယီၤအံၤပဘၣ်ဒုးန့ၢ်လၢပဃံ ပဃံန့ၣ်တမံၤဘၣ် ပဃံလၢစုဘဲခိၣ်ညါအဝဲန့ၣ် တၢ်ကတိၤန့ၣ် အမျးလၢ်ကယၤဝဲလီၤ. ဘၣ်ဆၣ်ဝဲတၢ်ကတိၤန့ၣ် ကမၤဒီးဘီလၢ federal democracy ပယီၤဝဲန့ၣ် ဘၣ်မ့ၢ်လဲၤဒီးကမၤဒ် မ့မ့ၢ်လၢ ပဒိၣ်ပထူဝဲန့ၣ် ကလဲၤဒၣ်လၢ federal ယကနၣ်တၢ်ကတိၤန့ၣ် ယကနၣ် ခဲလၢာ်လီၤ ခိၣ်နၢ်ကတိၤတၢ် ဖုဘီတီၢ်ဟဲကတိၤတၢ်န့ၣ် နာ်က့ independent လၢပၢ် ဖုဘီတီၢ်ဟဲတဲဒၣ်န့ၣ် ကပနၢ်သကိးလၢတၢ်ရဲၣ်တၢ်ကျဲၤတဖၣ်န့ၣ် အဃိန့ၣ်ဒီး ပဘၣ်ဆိကမိၣ်ပဲာ်ထံနီၤဖးသကိးတၢ်ဂ့ၢ်ဝဲအံၤ တၢ်ဂ့ၢ်ယဲၢ်ခါတခါလၢပဘၣ်သူၣ်ထီၣ်သကိးတၢ် မ့ၢ်ပပဲာ်ဟ့ၣ်ပလီၢ်ဆိလၢပှၤ တၢ်ကတိၤထံဂုၤကီၢ်သဲး ဂ့ၢ်ဝီဖဲတၢ်ဆၢကတီၢ်အိၣ်ဒံးအခါ ဖဲတၢ်ဆၢကတီၢ်လၢပကတုၤလၢ federal ပယီၤ ဆိဒံးဘၣ်လၢပကဒိးပၢလီၤသးလၢ NUG အဖီလာ်ဒီး ပဘၣ်မၤဆိ ပမ့ၢ်တုၤလၢ ပမၤလံ ပမၤသကိးဒီး NUG လံ ပအိၣ်လၢ federal ပယီၤန့ၣ် ပယီၤသုး democracy လီၤဒီး ဝံၤလံအဝဲန့ၣ် NUG မ့ၢ်တီၢ်လၢထံအကီၢ်ဘၣ်န့ၣ် ဘှီဂ့ၤတနံၤလၢဘၣ် ဖဲတၢ်ဆၢကတီၢ်အိၣ်ဒံး ဖဲတၢ်ဒုးတၢ်ယၤအိၣ်ဒံး ပျဲလၢတခုလီၤပှီၢ်န့ၣ် နဘၣ်မၤ တဲာ်တဲာ်ဖုဖုဒ်သိး ကဆံးမ့ၢ်ဂ့ၤ အဝဲယခဲမ့ၢ်ဂ့ၤ မၤတဲာ်တဲာ်ဖုဖုလီၤ ကဘၣ်မၤဒ်န့ၣ်လီၤ. အခဲအံၤပှၤလဲၤဃ့ဒၣ် ပှၤကွံဖုလၢကအိၣ်ဖှိၣ်လၢကမၤလၢ ပယီၤန့ၣ် federal ပယီၤသုးမ့ၢ် နကပံလီၤဆူနတၢ်ကပၢၢ်ဘၣ်လဲၣ်. နမ့ၢ်မၢ NUG ပၢၢ် နဘၣ်ကဲပံလီၤ တၢ်ဒိလီၤဆီနီတမံၤဘၣ်. အဃိန့ၣ်ဒီး တၢ်ဆၢကတီၢ်လၢပဘၣ်ဘှီဆိပတၢ်ဂ့ၢ်တၢ်ကျိၤဝဲန့ၣ် ယဲၢ်နံၣ်ပတဲတကိးလၢတၢ်ခိၣ်နၢ်မး အါဒံအါဂၤကၠီၣ်မဲာ်ကၠီၣ်နါ မ့ၢ်အဲၣ်ဒိးအထံအကီၢ် အကီၢ်ဒၣ်ဝဲလၢကီၢ်သူလ့ၤကီၢ်န့ၣ် ကြၢးလၢပဘၣ်ဆိကမိၣ်ဒီးပဲာ်ဖံးနီၤဖးကတိၤ ထံဂုၤကီၢ်စဲၣ်န့ၣ် ပဃုလၢကတိၤန့ၣ် ပဘၣ်ဆိကမိၣ်ဝဲဘၣ်ပဲာ်ဖံးဘၣ်. တၢ်လၢထံဂုၤကီၢ်စဲၣ်န့ၣ် ကတိၤမ့ၢ်ပဘၣ်ဘှီန့ၣ် နဘှီဘၣ်တညီလၢၤဘၣ်. အဃိန့ၣ်လဲၤဒၣ်တၢ်န့ၣ်လီၤ. ပှၤလၢအဆဲးစ့ၢ်ကီး ခိၣ်နၢ်လၢအရ့ န့ၣ်ဝဲဒၣ် ဒ်သိးဖုမုၣ်ဖုစ့ဖိသ့ၣ် ဖုစကိးကျၢၤ ယီၤနံၣ်သ့ၣ် ပှၤလၢန့ၣ်မ့ၢ်ပှၤလၢအဒုးတၢ်ယၤတၢ် မ့ၢ်ပှၤလၢအဟ့ၣ်လီၤသးသူၣ်ဆါခီၣ်ဆါသးလၢညါလံလီၤ. မ့ၢ်ဒၣ်မၤသကိးလီၤဒီးဖုဘိၣ်မးလီၤ. ပှၤလၢန့ၣ် အဃိန့ၣ်ဒီး ပမ့ၢ်ဘၣ်ကွၢ်လၢ ဖုဘီကၠီၣ်ဟဲနာ်က့ဒီး မ့ၢ်ဒၣ်ဖုဘိၣ်မးတီၢ်လီၤအလီၢ်လၢ်လီၤ. အဃိန့ၣ်ဒီး ကြၢးလၢကဘၣ်သ့ၣ်ညါဝဲဒၣ် ဖုဘိၣ်မးနာ်က့ဒီး မၤတၢ်မၤလၢ အဝဲန့ၣ်ကီၢ်ကီၢ်ယဲၢ် အတၢ်နဲၣ်လီၤသိးလၢမၤတ့ၢ်တဲာ်ဖုဖုလီၤ. မ့မ့ၢ်ကွၢ်လၢ KRA က့ၤကၤလီၤဖးအခါန့ၣ် ပှၤက့ၤလီၤလၢကၠီ သုးက့ယဲၢ်န့ၣ်က့ၤလီၤဝံၤဒီဘ့ၣ်, သုးက့ယဲၢ်က့ၤလီၤဝံၤဒီဘ့ၣ်ဝဲန့ၣ် တၢ်ကီတၢ်ခဲအိၣ်တီၢ်ဆံးအါလဲၣ် အိၣ်တၢ်ဖုဘိၣ်မးတဒူၣ်လီၤ. အိၣ်တ့ၢ်လၢပှၤကိးလၢနီၣ်ဂံၢ် 7 န့ၣ်န့ၣ် မ့ၢ်တၢ်ကီတၢ်ခဲဘၣ်ဝဲတဘီအံၤ က့ၤလီၤလၢပယီၤကျါဟးက့ၤထီၣ်တဘီန့ၣ် စံးကွၢ်နၤဘိၣ်မးအိၣ်ဖဲလဲၣ်, နီၣ်ဂံၢ် 7 ဖဲလဲၣ်, မ့ၢ်ဝဲဒီးနအိၣ်လၢတၢ်ကဆူးကဖိသးဒီးပဘၣ်ပျံၤအီၤ, ဒီးမ့ၢ်လဲၤဒဲးညါထံန့ၣ် ပှၤကညီလၢအကယၤဒီးဟဲထီၣ်တဘီန့ၣ် ဃုနတၢ်အ့ၣ်လိာ်ဆိးက့ ဃု ဒီးယပၢ်န့ၣ်တဲတဘၣ်, တဲဝဲသးက့ၤမ့ၢ်နီၣ်ဂံၢ် 7 အဃံၤန့ၣ် တၢ်လဲၤလူၤတချုးအီၤ, ခးလီၤလီၤဘီ, ဖဲန့ၣ်ပဘၣ်တူၢ်တၢ်ကလုာ်ကလုာ်လီၤ. ဝဲကၢ်လီၤလၢပဒိၣ်လီၤလၢတၢ်ပၢၢ်ဆၢပူၤန့ၣ် ပတူၢ်တၢ်ကၢ်လၢပဖိသၣ်ပဘၣ်တံၢ်ပယီၤ, တုၤလီၤလၢဆၢကတီၢ်ဒီးတၢ်လီၤမုၢ်လီၤဖးဖဲ KRA စံၣ်စိၤခါန့ၣ် ပဘၣ်တူၢ်ဘၣ်ဝဲန့ၣ်လီၤ. ပတူၢ်လံဒီးပတူၢ်လံဒီး အကတၢၢ်ကတၢၢ်ဒီး ထံဖိကီၢ်ဖိ ဘၣ်ကီဘၣ်ခဲ, ဖဲန့ၣ်ခါန့ၣ် ပမ့ၢ်ဘၣ်ကွၢ် ပဘၣ်ထံဖိကီၢ်ဖိလၢသုးက့ယဲၢ်န့ၣ် ပဘၣ်မၤတၢ်ဖးနၤညါလၢ ပထံကီၢ်ပှၤကလုာ်အဂီၢ်န့ၣ် မ့ၢ်ဘၣ်တဲတဲလိၤလိၤန့ၣ် ပှၤစံးဖိလဲၤတၢ်က့ၤတၢ်တကဲ နဘၣ်ဝံန့ၢ်အလီၢ်, နဘၣ်ဆှၢအီၤ, နအိၣ်ကဆီ နဘၣ်ဟ့ၣ်လီၤကဆီ, နဘၣ်မၤတၢ်န့ၣ်လီၤ. ပတိာ်ဖီၣ်တၢ်လၢပဖိသၣ်လံၤလံၤ, ပအဲၣ်ဒိးလၢပန့ၢ်ဘၣ်ပထံသဘျ့ကီၢ်သဘျ့ကလီၤ, ပအဲၣ်ဒိးလၢပအိၣ်ဒီးပထံပကီၢ်ဒၣ်ဝဲ ပှၤကညီကပၢလီၤသးစံးကအိၣ်လၢ federal ပြည်ထောင်စုလၢပဂ့ၤ, စံးကအိၣ်လၢပြည်နယ်ဂ့ၤ ကအိၣ်ဒၣ်လၢပှၤကညီအထံအကီၢ်န့ၣ် ပအဲၣ်ဒိးတၢ်တၢ်န့ၣ်လီၤ. အဃိန့ၣ် ပအဲၣ်ဒိး ပမ့ၢ်ဘၣ် ပစူၢ်ပှၤသးပှၢ် တုၤလၢဆၢကတီၢ်ဖဲဒီး ပမ့ၢ်န့ၢ်ဘၣ်ပထံပကီၢ်န့ၣ် ပဖိပလံၤမ့ၢ်ပၢဘၣ်န့ၣ် ပသူၣ်မံသးမံလၢဝဲလၢပဂီၢ်န့ၣ် ပအိၣ်ဂီၢ်ပတသ့ၣ်ညါဘၣ်. ဒီးခံမံၤတမံၤလီၤန့ၣ် ပှၤလၢအဆါလီၤထံကီၢ်ဒ်သိး ပဒိၣ်ပထူဝ့ဆါလီၤဝဲလၢမ့ၢ်မုၢ်ထံသ့ၣ်တၢ်မနုၤန့ၣ် တၢ်စံးလၢန့ၣ်မ့ၢ်တၢ်မနုၤလၢပယီၤမၤလၢ ထံအကလီၢ် 200 ယနၢ်ဟူလၢပှၤတဲမးကလီၢ် 200 300 ဒီး 350 ယနၢ်ဟူလၢအိၣ်ဝဲဒၣ်ကီၢ်ဆၣ်သ့ၣ်ကီၢ်ရ့ၣ် 300 လီၤမး, မ့ၢ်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 သ့ၣ်ညါမး, ထံအကလီၢ် 350 န့ၣ် ကလဲၤသူၣ်ထံကီၢ်ကလဲၤနံၣ်လၢအိၣ်ဒၣ်နီၣ်ဂံၢ်နံၣ် ဖိကီၢ်ဖိတဒူၣ်လီၤဒီး ပှၤသူၣ်ဖိသးဝီအီၣ်အီၤလီၤ. နမ့ၢ်ဘၣ်ကွၢ် နကီၢ်သူလ့ၤတၢ်ထူးတၢ်တီၤအိၣ်ဆံးအါလဲၣ် အဝဲသ့ၣ်သ့ၣ်ညါနီတစဲးအီၤ ပကီၢ်သဘျ့မ့ၢ်န့ၣ် နလိၣ်ဘၣ်က့လၢ billion တကးဘၣ်လၢ trillion, trillion လၢကဒံလၢ trillion လံ. တၢ်ထူးတၢ်တီၤလၢဟီၣ်ခိၣ်လာ်လံအီၤမး ပဃုကွၢ်မၤကွၢ်လၢာ်လံ. တၢ်သဘျ့တအိၣ်အဃိန့ၣ် ပမၤတသ့ဘၣ်အိၣ်ဒၣ် ဖုကၠီၣ်နံၣ်ဂ့ၤဟဲလီၤမးလၢဘံဒိၣ်ဝဲန့ၣ် ဟးဃုဘျုးအီၤဝဲဒၣ်ဘဲဖိန့ၣ်ဃုခိၣ် ယဲၢ်ခိၣ်ဃုခိၣ်န့ၣ် နံၣ်ကီၢ်ထူတနံၤတဘၣ် တဘၣ်လၢဟ့ၣ်ဝဲဒၣ်လၢတဲန့ၣ် ဘဲဖိတခိၣ်န့ၣ် တဂၤညါကလီၢ် 30 30 လၢမၤဒိးပယီၤတၢ်ဘျုးလီၤ. ပကီၢ်သဘျ့မ့ၢ်ခဲအံၤ ဒီးတၢ်ထူးတၢ်တီၤလၢကီၢ်သူလ့ၤကၢ်လီၤလၢ တံၤဒ့ယီၤဒ့လၢသုးက့ 200 သုးက့ 200 က့ၤလီၤထူဖဲဖဲခးက့ၤလီၤထူဘံဒိၣ်ဝဲက့ၤလီၤထူမိၢ်ဒီး မ့ၢ်တၢ်ထူးတၢ်တီၤလၢနစှၤ နပၢလီၤပှၤထံအကီၢ်ဂၤ နလဲၤကွၢ်လီၤပှၤထံအကီၢ်ဂၤမဲာ်သးတုၤဝဲန့ၣ် နတၢ်ထူးတၢ်တီၤမ့ၢ်နမၤတသ့ဒီး နမၤလၢပယီၤဒိၣ်အီၤနၤလၢအခီပညီဧါ. ကီၢ်သဘျ့တအိၣ်အဃိန့ၣ် ပဘၣ်ကွၢ်ကီကန့ၣ်လီၤ. ယတံၤသကိးန့ၣ်တဲယၤကဒီး တဲဝဲဒၣ် နတၢ်လီၢ်လၢနမၤပာ်ဃာ်န့ၣ် တဘၣ်တဲဂ့ၤ တဲဝဲဒၣ် ပယီၤမ့ၢ်သ့ၣ်ညါန့ၣ် ပယီၤ ကမၤအီၤဝဲ အဃိန့ၣ် ယဲယအိၣ်လၢတၢ်လၢတၢ်သူၣ်မံသးမံအဖီခိၣ်လီၤ. ပှၤကညီထံကီၢ်တၢ်ထူးတၢ်တီၤအိၣ်ကဒီး တၢ်လီၢ်လၢ အဝဲမိၢ်ဒီးလၢက့ၤထီၣ်ဆူဘံဒိၣ်ဝဲ တၢ်ကျိၤတဘိန့ၣ် က့ၤက့ၤကူက့ၤကူလၢသုးက့ 6 သုးက့ 6 က့ၤထီၣ်ဆူသုးက့ 7 သုးက့ 7 က့ၤထီၣ်ဆူ သုးက့ 8 က့ၤဆူကစ့ၢ်ကီးကယါကီၢ်ဝဲန့ၣ် တၢ်ကျိၤတဘိန့ၣ် တၢ်ထူးတၢ်တီၤအိၣ်ဒီဘိ ပယီၤသ့ၣ်ညါဆူအကဲအဃိန့ၣ် ဂုာ်သမူ ဂုာ်လၢသပှၢ်ပှၢ်လီၤ. တၢ်ထူးတၢ်တီၤန့ၣ် တကဲဘၣ်အိၣ်အမျိုးတဖၣ်ဘၣ် မ့ၢ်ပတတဲဘၣ် ပတဲအမျိုးတလၢာ်ဘၣ်. အဃိန့ၣ် ပှၤကညီသ့ၣ်ညါ သ့ၣ်ညါ ဒ်မးစ့ဖိအကလီၢ် 200 သးပဆါအီၤဒီးပအိၣ်ဒီးဘံၣ်ဘိ တၢ် ဒုဒီး ဝဲပဂီၢ်ဘၣ်လၢပတီၢ်ဘၣ်လၢ ကဲဒီးလၢ ပပှၤကလုာ်န့ၣ်ဘၣ်ကီၢ်သဘျ့, ပဖိပလံၤကအိၣ်ဘၣ်လၢထံလီၢ်ကီၢ်ဒီးထံလီၢ်ကီၢ်ကထိၣ် အခံဘၣ်အိၣ်ဒီးထံလီၢ်ကီၢ်အကသ့အဂီၢ်ပလိာ်တၢ်ဝဲန့ၣ်လီၤ. အဃိန့ၣ်ဒီး ကဲဒီးလၢ ခိၣ်နၢ်သ့ၣ်တဖၣ် ပနၢ်ပစီၣ်မဲာ်စီၣ်နါဘၣ်ဃးလၢကီၢ်ခိၣ်စီၤဘးအူကၠံတၢ်ဃ့ထီၣ်လွံၢ်ထူၣ်န့ၣ် ပဘၣ်ဃုသ့ၣ်ညါဝဲလီၤတံၢ်လီၤဆဲး, ကီၢ်ခိၣ်ဘးအူကၠံတၢ်ဃ့ထီၣ်လွံၢ်ထူၣ်န့ၣ် တဘၣ်ဃးဒီး federal တဘၣ်ဃးဒီး ပြည်ထောင်စု လၢပြည်ထောင်စုနီတစဲးဘၣ်အဃိန့ၣ်ဒီး ကဘၣ်လဲၤဒၣ်လၢ independent အပတီၢ်လီၤ. အဃိန့ၣ်ဒီး ဘၣ်ဆၣ်ပှၤတဲဒၣ်ယဘှီသံလၢမုၢ်ဂ့ၤ, မုၢ်ယဘှီသံလၢစံးဒီး မၤခံက့ၤ မၤမၤဒီးပှၤကညီပာ်လၢၤဘၣ်လီၤ. အဝဲယခဲတဲဝဲဒၣ်လၢ ပှၤကညီ KNU သးပာ်လၢအဒိၣ်ကတၢၢ်လီၤ. အဒိၣ်ကတၢၢ် မ့ၢ်ဖိဝဲၢ်ကိးလီၤတဲဝဲဒၣ် အကတၢၢ်အီၤ နၤန့ၣ် ယခဲဒုးကဆံးလီၤ ကဆံးဧါ တနၢ်ဟူနၢ် federal တၢ်နီတမံၤလီၤ ပၢတၢ် ယခဲဒီးကပၢတၢ် အဃိန့ၣ် ပှၤလၢအမၤဟးဂီၤတၢ်အိၣ်တလၢ ဟးဃုကိးတၢ်ကတိၤဒီး federal တၢ်မံၤဧါ အဝဲန့ၣ် ယပှၤသုးခိၣ်လီၤဒီးဒုးတၢ်ဘိဘိညါဒီး သ့ၣ်ညါဝဲဝဲဒၣ်ခိၣ်နၢ်လၢ သုးက့ 9, သုးက့ 2, သုးက့ 3, သုးက့ 4, သုးက့ 5 ခိၣ်နၢ်လၢဃုသ့ၣ်ညါဝဲတၢ်ဂ့ၢ်တၢ်ကျိၤတဖၣ် သုမၤသံသုးဖိကီၢ်ဖိ တကးဘၣ်ဒီးသံလၢပပှၤစိာ်ဒူဖိသံဘီအဂၤဘၣ်ဟ့ၣ်လီၤတၢ်မုၢ်နံၤခံကတၢၢ် ကဘၣ်ကဲထီၣ်က့ၤပယီၤကုၢ်န့ၣ် ဒ်လဲၣ်တၢ်ရ့မူန့ၣ် တၢ်အံၤမ့ၢ်ဘၣ်ဆၣ်လၢတၢ်ဝဲအံၤ ယနာ်က့ယအဲၣ်ဒိးလၢယထံၣ်လီၤသုးမ့ၢ်ကီၢ်လၢယအိၣ်ဝဲတၢ် ယသီၣ်ဝဲဒီး ယကနၣ်ဝဲ ယကနၣ်ဝဲဒ်ဒ်နၢ် ယကနၣ် တၢ်ကစီၣ်ဝဲဒီးတလိၣ်တဃီၤဒီးနီတဲၢ်ဒီး အဃိန့ၣ်ဒီး ယဒုးပလီၢ်လၢနံၤဝဲအံၤ မ့ၢ်ဒၣ်ပှဲၤလီၤမး ယွၤကဆိၣ်ဂ့ၤဘၣ်ယပှၤကလုာ်ကထံၣ်ဒ်တၢ်သဘျ့ကိးဂၤဒဲး ပကတုၤလၢတၢ်သဘျ့ဒီးတၢ်ကီတၢ်ခဲန့ၣ် ကဲထီၣ်ကလုာ်ကလုာ်လီၤ. အဃိန့ၣ်ဒီး ပှၤကညီန့ၣ် တၢ်ကမၣ်န့ၣ်အိၣ်နီတဂၤဘၣ်, ပှၤကညီန့ၣ်ကမၣ်အိၣ်လီၤ. ပှၤတီပှၤလိၤန့ၣ်တအိၣ်နီတဂၤဘၣ် လံာ်စီဆှံဝဲဒၣ် ပှၤလၢအကိၢ်ယၤလီၤတၢ်ဒီးဟဲက့ၤဆူယွၤအအိၣ်ဒီး ယွၤဂုာ်က့ၤကီၢ်က့ၤအီၤလီၤ. အဃိန့ၣ်ဒီး ပသ့ၣ်ညါလီၤသးလၢပမ့ၢ်ပှၤကညီဒီး ပမ့ၢ်တမၤတၢ်လၢပှၤကညီ ပလဲၤမၤပျီၣ်ပျဲဒီး ထံၣ်လီၤ ပှၤကလုာ်အဂၤန့ၣ် မၤသးလၢ ပအိၣ်ဆူၣ်တဖျၢၣ်န့ၣ် ဘိၣ်ကၠီဆါတဲဝဲဒၣ် ပအိၣ်ဆူၣ်တဖျၢၣ်ဒီး ကဘၣ်အိၣ်တဒူၣ်ဒီး ဒ်မ့ၢ်ဝဲ နအိၣ်ဆူၣ်တဖျၢၣ်မး နကလဲၤ အိၣ် ကီၢ်ပယီၤတဘ့ၣ်န့ၣ် ကဘၣ်အိၣ်ဒီးပယီၤဒူၣ်အဝဲသ့ၣ်တဲ နကလဲၤအိၣ်လၢပှၤကိးဂၤ နပာ်လီၤသ့ federal န့ၣ် ပြည်ထောင်စု န့ၣ် တၢ်ဃူတၢ်ဖိးနီတခီဘၣ် အမဲရကၤတဲဝဲဒၣ်ကၠီလီၤ တၢ်မၤန့ၣ် တၢ်မၤအံၤတအီၣ်မ့ၤဘၣ်လၢဒၣ် အမဲရကၤတဲခါန့ၣ်လီၤ. ဒီးဝံၤဒီး ဖဲပဒိၣ်ကထိက့ၤ ထိလဲၤမၤ အဝဲမၤလၢ federal ခါန့ၣ် BBC စံးပှၤဝဲ နာ်ဝဲ BBC ပနာ်တၢ်ကစီၣ်ဘၢယၤဘၣ် အမၤ federal န့ၣ် သ့ၣ်ညါဝဲခီပညီဝဲဝဲဒၣ် အဃိန့ၣ် တၢ်စံးပှၤအိၣ်ထီၣ်ဝဲန့ၣ် အမၤ federal န့ၣ် သ့ၣ်ညါဝဲခီပညီဝဲဧါ. အဃိန့ၣ် တၢ်စံးပှၤန့ၣ် ပှၤစံးပှၤဝဲန့ၣ် ပှၤလၢအကူၣ်အီၣ်ကူၣ်သ့လီၤ. မ့ၢ်တၢ်မ့ၢ်သ့ၣ်ညါဘၣ် ယကနၣ် ဒီး ပမ့ၢ်ဘၣ်ကွၢ်လၢ အဝဲသ့ၣ်တ့လီၤဝဲဒၣ်တ့လီၤတခါန့ၣ် သ့စံးတ့ဒၣ်လဲာ် ရဲဘော်တို့ အနှစ် 60 ကာလတွင် လူသေလူပျောက် မနည်းပါ မနည်းဘူးတဲ့ အဝဲ သ့စံးန့ၣ်ကတိၤတၢ်န့ၣ်ဘၣ်လီၤ. ယကနၣ်ဒီးဘၣ်လီၤ အဝဲန့ၣ် ဖဲပဒိၣ်ကထိက့ၤထိ NCA လဲၤမၤန့ၣ် အမၤလၢ တဲဝဲဒၣ် ငြိမ်းချမ်းရေး လုပ်ကြပါတဲ့ နည်းပရိယာယ် ငြိမ်းချမ်းရေး မလုပ်ကြနဲ့တဲ့ စစ်မှန်တဲ့ ငြိမ်းချမ်းရေး လုပ်ကြပါတဲ့ ရဲဘော်တို့တဲ့ အဝဲဒၣ် အဲၣ်ဝဲဒၣ်တဲ စစ်မှန်တဲ့ ငြိမ်းချမ်းရေး နည်းပရိယာယ် ငြိမ်းချမ်းရေး မလုပ်ကြနဲ့ မ့ၢ်အလဲၤမၤဝဲ နည်းပရိယာယ် ငြိမ်းချမ်းရေး ဒီးပဒိၣ်ကထိဒီး ပဒိၣ်ကထိအထိလဲၤမၤ မ့ၢ်အလဲၤဆှၢအစုမုၢ်သံၣ်ဘိလၢကီၢ်ဆၢကတီၢ်ဝဲဒ်ဒီး ကခးအီၣ်ဆီဒီးပာ်ခိၣ်သူၣ်သ့ၣ်လၢအဃ့ဃံယါဒုးတၢ်အီၤ တီၢ်လီၤ ထၢလီၤအပှၤလၢသုးက့ယဲၢ် သုးက့လွံၢ်လၢပှဲၤပှဲၤ အဝဲ သုးက့ကိးဘ့ၣ်ဒဲးပှဲၤပှဲၤ တၢ်မၤန့ၣ် ကနၣ်ဘီ အဝဲသ့ၣ်မၤဝဲလၢနည်းပရိယာယ်ဝံၤဒီးထီၣ်သ့ကဒီးလၢအနၢ်တဘီန့ၣ် ဒ်န့ၣ်မ့ၢ်လၢထီၣ်သ့အနၢ်န့ၣ်မး NCA န့ၣ် ကလဲၤဒ်အတၢ်ဘၣ် အဝဲဒၣ်ယူနၢ်တဲန့ၣ် အဝဲမၤဟးဂီၤကဒါ NCA ဘၣ်ဒီး ထီၣ်သ့အနၢ်ဘီတမ့ၢ်လၢ ကဘၣ်ဒုးဒီးအထံဖိကီၢ်ဖိဒုးဒၣ်ဝဲ ခဲလၢခိၣ်နၢ်လၢကဘၣ်သ့ၣ်ညါ ပှၤလၢအထံဖိကီၢ်ဖိဒုးလၢနထံကီၢ်အဂၤလဲၤထီၣ်ခး နကလဲၤမၤဃုာ်ဒီးဒီးအခီပညီအိၣ်ဒၣ်လဲာ်န့ၣ် အဝဲန့ၣ်ဆိကမိၣ် ဆံးဆံးဆးဆး ပဲာ်ဖးနီၤဖး လၢအဂ့ၤကတၢၢ်ကိးဂၤဒဲး ပှၤလၢအနၢ်ဟူတၢ်ဂ့ၢ်တဖၣ်န့ၣ် ကပဲာ်ဖံးနီၤဖးသကိး မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီး တဲကြၢးအီၤဂ့ၤသးသ့လီၤ. တဲလၢနၢ်ဒိၣ်ဘၣ်မး အဃိန့ၣ်ဒီး ဝဲတဲဒီပုၢ်ဒီဝဲၢ် မ့ၢ်ကမၣ်ဒီး ဝံသးစူၤလီၤ မ့ၢ်ဘၣ်ဝဲဟံးန့ၢ်လီၤမး အဝဲန့ၣ်လီၤ တၢ်ဘျုး မ်ယွၤဆိၣ်ဂ့ၤပှၤကိးပပှၤကလုာ်ကိးဂၤဒဲးတက့ၢ်. တၢ်ဘျုး အဝဲဒၣ် ဘျံးတဝဲၢ်လီၤ. ပှၤဘျံးတဝဲၢ်နာ်က့န့ၣ် ပမ့ၢ်တဲန့ၣ် ဆဲးကဲဘၣ်လၢထးခီ အဝဲဒၣ်န့ၣ် အဒီပုၢ်ဒီဝဲၢ်န့ၣ် ပှၤသူၣ်ဂ့ၤသးဝါကိးဂၤဒဲး ပှၤဘူၣ်ထီၣ်ဘါထီၣ်လီၤ ပသ့ၣ်ညါခဲလၢာ်ခဲဆ့လီၤ. ဒီးအဝဲဒၣ်တဂၤအံၤ မ့ၢ်မၤဝဲဒ်လဲၣ်, အဝဲဒၣ် ဘၣ်ဃးလၢတၢ်ကရၢကရိ ဘၣ်ဃးလၢ ပကီၢ်သူလ့ၤအတၢ်ဖံးတၢ်မၤန့ၣ် မၤဝဲဒၣ်န့ၣ် တၢ်လီၢ်လၢဒ်ဟဲန့ၣ် ဘၣ်ဃးလၢကဒုးတၢ်ယၤတၢ်ကတိၤဆါ ပဲာ်ဆါအသးဒ်သိး ဖံကၠီၣ်ဒ့ ဖုဘူၣ်မီၢ်လံဘြၢၣ် အဝဲ ဖုဘီကၠီၣ်ဟဲန့ၣ် တအိၣ်နီတခီဘၣ် အိၣ်ဒၣ်မၤတၢ်လၢ ထံဂုၤကီၢ်ဂၤဒီးကဲထီၣ်ဒီး တၢ်ကရၢကရိ တၢ်ကရၢကရိဝံၤဒီးကဲထီၣ်ဝဲကီၢ်ဆၣ်ခိၣ် ကဲထီၣ်ဝဲကီၢ်ဆၣ်ခိၣ်ဒီး ကဲထီၣ်ဝဲကီၢ်ရ့ၣ်ခိၣ် ကီၢ်ရ့ၣ်ခိၣ် ဖဲကဲကီၢ်ရ့ၣ်ခိၣ်န့ၣ် ကအဲၣ်ဒိးမၤဃုာ်ဒီး ထံလီၢ်ကီၢ်ဂၤ ထံလီၢ်ကီၢ်ဂၤတမ့ၢ်ဘၣ် အဝဲတကဲလၢ်ဘၣ် အဲၣ်ဒိးမၤအီၣ်တၢ်လၢဘျံးတဝဲၢ်လီၤ. အဃိန့ၣ်ဒီးတုၤလၢဘၣ်ပျီထီၣ်ယံၤဆူ လီၢ်ခၢၣ်သးန့ၣ် အဝဲဟးဃုစ့ဝဲဒၣ်ခိၣ်နၢ်လၢန့ၣ် မၤဝဲဒၣ် လဲၤဆူ federal မၤဝဲဒၣ်ယဲ အဃုမၤဝဲဒၣ်မ့ၢ်မ့ၢ်လီၤ. တုၤလၢခဲကဲထီၣ်ခဲန့ၣ်န့ၣ် အဝဲဒၣ် တၢ်လၢဘျံးတဝဲၢ်န့ၣ် အဝဲဒၣ် အဆိဝဲဒၣ်လီၤ ဆိကးဝဲဒၣ်လီၤ. ဆိကးဝဲဒၣ်လၢအနီၢ်ကစၢ်လီၤ. အဝဲမ့ၢ်ကျဲၤတဘီန့ၣ် ပှၤမၤသ့နီတမံၤဘၣ်. ယနၢ်ပၢၢ်ထံဖိကီၢ်ဖိသ့ၣ်ညါခဲ ပှၤသ့ၣ်ညါကိးဂၤဒဲး အဝဲမ့ၢ်ကျဲၤတဘီန့ၣ် တဘၣ်အိၣ်ဃူအိၣ်ဖိးမၤသကိး မၤသကိးတၢ် မုၢ်ကဝဲပှၤမၤအီၣ်သကိးအီၣ်သကိး အဝဲကျဲၤန့ၣ်လီၤ. အဃိန့ၣ်ဒီး အဝဲကအဲၣ်ဒိးကျဲၤဝဲဒၣ် ကျဲၤတမျိုးမၤတမျိုးလၢအသးအိၣ်ဃိန့ၣ် မၤဝဲဒ်လဲၣ်န့ၣ် နဲၣ်လီၤခူသူၣ်ဝဲဒၣ် အဖိအလံၤလၢ ပှၤလၢအနာ်ကလုၢ်လၢဘျံးတဝဲၢ်န့ၣ် နဲၣ်လီၤဝဲဒ်လဲၣ် ပတသ့ၣ်ညါဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ် အတၢ်မၤန့ၣ် အဝဲမ့ၢ်တသးကညီၤလၢ အထံဖိကီၢ်ဖိလၢဘျံးတဝဲၢ် မ့ၢ်ဒၣ်အဖိအလံၤလီၤ တသးကညီၤလၢၤဘၣ် အံးလီၤပျီလီၤသး ဒိးသံပျီသံလီၤသး ခးသံခးခီဝဲတၢ်တုၤလၢတၢ်အိၣ်ဖှိၣ်သရၣ်ပတၢ်အိၣ် တၢ်ဝဲန့ၣ်တဆိကမိၣ်ဝဲဘၣ်. အဝဲမ့ၢ်တၢ်အိၣ်ဖှိၣ်သရၣ်အဖိတဂၤ တၢ်အိၣ်ဖှိၣ်သရၣ်ဒိၣ်အဖိဃီန့ၣ် ကြၢးလၢကဘၣ်မၤတၢ်မၤန့ၣ်ကဘၣ် ကြၢးလၢကဘၣ်ဆိကမိၣ်ပဲာ်ဖးနီၤဖးဒီးလံာ်စီဆှံတစဲးဖိတစဲးဖိအဂီၢ် တၢ်မၤန့ၣ် တပဲာ်ဖးနီၤဖးဒီးလံာ်စီဆှံနီတစဲး မ့ၢ်ပှၤသရၣ်ဒိၣ်သမါထီအဖိအလံၤလီၤ. အဒီပုၢ်ဒီဝဲၢ်ပှၤအဲၣ်ကူအဲၣ်ယီၤ ပှၤဘူၣ်ထီၣ်ဘါယွၤလီၤ. ပသ့ၣ်ညါခဲလၢာ်ခဲဆ့လီၤ. အဃိန့ၣ်ဒီး ဘၣ်ပဲာ်ဖီတၢ်သးကညီၤလၢပှၤအဖိအလံၤလၢဘျံးတဝဲၢ်တက့ၢ် အံးလီၤပျီလီၤသးန့ၣ် ယဲယသးကညီၤလၢာ်လံ အဝဲဒၣ်မ့ၢ်တသးကညီၤ ယမၤတဘၣ်ဘၣ်မး အဲၣ်ဒိးလၢတၢ်ဃူတၢ်ဖိးလီၤ. အဝဲဒၣ် ဒိၣ်ထီၣ်ဝဲဒၣ် ဘၣ်ဃးလၢ တၢ်လၢကျိၣ်စ့န့ၣ် အဝဲန့ၣ် ဖဲဘၢနမဲာ်ဆှး ပယီၤဖဲဘၢဝဲလၢကျိၣ်လၢစ့လီၤ. အန့ၣ်ပဒိၣ်ပထူဝဲအတၢ်ရဲၣ်တၢ်ကျဲၤဝဲန့ၣ် အဝဲက့ၤအိၣ်လၢလီၢ်ခၢၣ်သးဝါဒီး ကဲလၢကရၢခိၣ်တဘီဒီး ကမၤဝဲလၢဘျံးတဝဲၢ်တကး ကမၤဝဲလၢစ့က့ ကိးဒံးဒီး ကဒိၣ်ထီၣ်ဝဲဒၣ် ကမၤသကိးတၢ်လၢ federal ပြည်ထောင်စု ဝဲန့ၣ် အဃိန့ၣ်ဒီး ဒိၣ်ပထူဂ့ၤဂ့ၤ တဲအါတကဲအီၤမး အဃိန့ၣ်ဒီး ကဲထီၣ်ဒီး မၤဒိးဖိဒံဖိသၣ်လၢဘၣ်အံးလီၤသး ပှၤလၢနီၢ်ဆၢၣ်တိၢ်လၢ်ဒီး ဆိၣ်ဖုယီၤန့ၣ် ဆိၣ်ပထူဝ့ ဆိၣ်ဝဲတကဲလီၤ ဆိၣ်ကဒါန့ၣ်ဒါမ့ၢ်ဒီး သုးခွဲးကွံ မၤလၢ ဘိၣ်ကၠါမီၢ်လၢ်ဒီး မၤတမံၤအီၤ မၤလၢ ကၠီၤရၣ်ရၣ်လၢ်ဒီးမၤန့ၣ် တၢ်လိၣ်လၢခိၣ်နၢ်အံၤတဘီလီၤ ကၠီၤရၣ်ရၣ် ယတပာ်ကမၣ်နီၢ်ဆၢၣ်တိၢ် ယတပာ်ကမၣ်ပှၤနီၢ်လီၤ ယတပာ်ကမၣ် အဝဲ ဘိၣ်ကၠါမီၢ် တၢ်လၢ ပှၤလိၣ်လဲၤ ပှၤသးပှၢ်တဲဒၣ် နလိၣ်လဲၤဆူၣ်ဖိန့ၣ်ဆူၣ်ဖိန့ၣ်နၤ နလိၣ်လဲၤဖိသၣ်န့ၣ် ဖိသၣ်မၤမဲာ်ဆှးနၤ ပှၤသးပှၢ်တၢ်ကတိၤဒိဝဲန့ၣ် အဝဲဒၣ်လီၤတဲာ်လၢမၤဒၣ် လိၣ်လဲၤဖိဒံဖိသၣ် ယဲယတပာ်ကမၣ်ဖိဒံဖိသၣ် ပှၤလၢတက့ၢ်လုၢ်န့ၣ် ခိၣ်နၢ်ဖိဒံဖိသၣ် အကွၢ်တၢ်လဲၤဒီး သုးခိၣ်လၢ်ဒိၣ်န့ၣ် သံဂ့ၤဝီန့ၣ် ယသးကညီၤလီၤ တၢ်ဖိသၣ်နၢ်လိၤ ပှၤမ့ၢ်ဝဲကန့ၣ် နမၤကန့ၣ်လီၤ အိၣ် ခိၣ်နၢ်ခဲလၢာ်အကျါန့ၣ် အဃိန့ၣ်ဒီးပကွၢ် ဖိဆံးဂ့ၤမတၤသ့ၣ်သံဝံၤခီ ပှၤညီဒဲဒဲသံအမံၤဟးဂီၤ ပယီၤဒဲကလဲၤကူၣ်လၢ ညါမဲာ်ဆှးအီၤ အဝံသ့ၣ်ညါအီၤမး တဲဘှဲန့ၣ်လီၤ ဘီတၢ်ဂ့ၤ ဝဲန့ၣ်လီၤ ဝဲန့ၣ်လီၤမး.